ဂီၤနံၤဟါနၤလၢအဂ့ၤကဒီးကိးဂၤဒဲး, ယပှၤကလုာ်ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤ, တနံၤအံၤ ယကဟဲပာ်ဖျါတဲဒုးသ့ၣ်ညါဆ့ၣ်သု ကဒီးလၢတၢ်ကစီၣ်ဖိခံယုၢ်ဖိနီၤ. ဒီးယတၢ်ကစီၣ်ဖိတၢတၢတယုၢ်တခီန့ၣ် မ့ၢ်ဝဲဒၣ်နီၤ ဘီကၠိၣ်ထၣ်သဝီဖိ 32 ဂၤလၢပယီၤဖီၣ်ဃာ်အဝဲသ့ၣ်အံၤနီၤ ခီဖျိလၢ BGF အတၢ်လဲၤအုၣ်ခီၣ်အဃိ ဘၣ်တၢ်ပျၢ်လီၤကွံာ်ဝဲလံအဂ့ၢ် အတၢ်ကစီၣ်ဖိ, ဒီးခံယုၢ်တယုၢ်တခီန့ၣ် မ့ၢ်ဝဲဒၣ်နီၤ ဆၢကတီၢ်ခဲအံၤ ကတၢၢ်စ့းသဝီအဃၢၤနီၤ ဆူဖၢခိၣ်တတီၤ တၢ်ဒုးဆူၣ်ဝဲဒၣ်ဒိၣ်မးလၢ ပယီၤသုးဒီး KNLA သုးပာ်ဖှိၣ်တဖၣ်အဘၢၣ်စၢၤအဂ့ၢ်အတၢ်ကစီၣ်ဖိန့ၣ်လီၤ. ကဲ ဒီပုၢ်ဒီဝဲၢ် ခဲအံၤ ယကလဲၤဒီးပာ်ဖျါ တဲဒုးသ့ၣ်ညါဆ့ၣ်သုလၢ တၢ်ကစီၣ်ခံထံၣ်ဖိအံၤန့ၣ်လီၤ, ခံခါဖိန့ၣ်လီၤ. ဒီးခဲအံၤဒုး ပကလဲၤဆူတၢ်ကစီၣ်ဖိန့ၣ်လီၤ. ဒီးတၢ်ကစီၣ်ဖိစံးဒီးပာ်ဖျါဝဲ ဒီးသ့ၣ်ညါဘၣ် KNU မူတြီၢ်ကီၢ်ရ့ၣ် သုးက့ယဲၢ် ဒွဲၣ်လိကီၢ်ဆၣ်ပူၤနီၤ လၢအပူၤ လါအပူၤကွံာ်လါမ့ၤလၢာ် ဘီကၠိၣ်ထၣ်သဝီဖိလၢပယီၤသုးဖီၣ်အဝဲသ့ၣ်တဖၣ် ခဲအံၤ တၢ်ပျၢ်လီၤက့ၤဝဲလံ ဘၣ်ဆၣ်အဝဲသ့ၣ်အံၤနီၤ အိၣ်ဝဲလၢသဝီပူၤတဘူၣ်ဘၣ် ဟးအိၣ်ဝဲလၢတၢ်လီၢ်အဂၤအဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါစံးဝဲအသိးသ့ၣ်ညါဘၣ်န့ၣ်လီၤ. ဘီကၠိၣ်ထၣ်သဝီဖိ 32 ဂၤလၢအပၣ်ဃုာ်ဝဲ ပိာ်မုၣ်ပိာ်မၢၤ ဖိဒံဖိသၣ်သ့ၣ်တဖၣ်အံၤ လၢအပူၤကွံာ်လါမ့ၤသီ 30 အခါန့ၣ် ပယီၤသုးကျိၤလၢအဟဲထီၣ်စ့ၢ်ကီးလၢ ကလဲၤထီၣ်ဆူဖၣ်ပူၣ်အံၤတဖၣ် ဖီၣ်ဃာ်ဝဲသ့ၣ်ဝံၤ တပျဲဟးထီၣ်ဝဲလၢတၢ်ချၢဘၣ် ဘၣ်ဃးဝဲလၢသဝီပူၤလီၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. သဝီဖိတဖၣ်အံၤ တၢ်ဖီၣ်ဃာ်အီၤ တၢ်ဆၢကတီၢ်ဘူးထီၣ်လၢ တလါဃၣ်ဃၣ်ဝံၤအပူၤကွံာ်စှၤသီအခါ လၢဟီၣ်ကဝီၤ သုးခိးကီၢ်ဆၢ BGF ခိၣ်နၢ်တဂၤ တၢ်လဲၤအုၣ်ခီၣ်အဃိ ဘၣ်တၢ်ပျၢ်လီၤကွံာ်ဝဲလံအဂ့ၢ်န့ၣ် လၢ ခိၣ်နၢ်ပှၤဘၣ်မူဘၣ်ဒါ ပာ်ဖျါအိၣ်ဝဲအသိး လီၢ်ကဝီၤဂံၢ်ခီၣ်ထံးတၢ်ကစီၣ်စ့ၢ်ကီး စံးဒီးပာ်ဖျါဝဲဒၣ်န့ၣ်လီၤ. ဘၣ်ဃးတၢ်ဂ့ၢ်အံၤ သ့ၣ်ညါဘၣ်လၢ သုးက့ယဲၢ်ပှၤကတိၤတၢ်ပၢပဒိၣ် စီၤထိၣ်ရီၣ်ဘ့ၣ် စံးဝဲလၢ ဒ်ပနၢ်ဟူအသိးန့ၣ် ပှၤသဝီဖိလၢတၢ်ဖီၣ်ဃာ်ဝဲတဖၣ်အံၤနီၤ တၢ်ပျၢ်လီၤကွံာ်ဝဲလံ ပနၢ်ဟူလၢ BGF အခိၣ်တဂၤ လဲၤအုၣ်ခီၣ်အီၤမ့ၢ် ပှၤသ့ၣ်တဖၣ်အံၤ တၢ်ပျၢ်လီၤက့ၤဝဲဘၣ်ဆၣ် ပယီၤသုးန့ၣ် မၢအတၢ်က့ၤဆီလီၤသးလၢသဝီပူၤဘၣ်ဆၣ်အဝဲသ့ၣ်န့ၣ် ပျံၤတၢ်အိၣ်ဝဲတဘူၣ်ဘၣ် ဟးအိၣ်ဝဲလၢတၢ်လီၢ်အဂၤ ပနၢ်ဟူဒ်န့ၣ်လီၤအဂ့ၢ်န့ၣ် အဝဲစံးဝဲဒၣ်န့ၣ်လီၤ. လၢကလဲၤထီၣ်စ့ၢ်ကီးဆူဖၣ်ပူၣ်အဂီၢ် ပယီၤသုးကျိၤလၢအဟဲထီၣ်တဖၣ်အံၤအကျါန့ၣ် ပၣ်ဃုာ်ဝဲ အဝဲသ့ၣ်စုဒုၣ်စုတီၤ ဖီလာ်ဟီၣ်ကဝီၤသုးဖိကီၢ်ဆၢ BGF သုးရ့ၣ်ခံရ့ၣ်ဒီး ဗုဒ္ဓကညီသုးမုၢ်ဒိၣ်တဝဲဒၣ် DKBA သုးခိၣ်ပိာ်ဘံၣ်အသုးရ့ၣ်တရ့ၣ်အဂ့ၢ်န့ၣ် ပဒိၣ်စီၤထိၣ်ရီၣ်ဘ့ၣ်စံးအါထီၣ်ဝဲဒၣ်အသိးသ့ၣ်ညါဘၣ်န့ၣ်လီၤ. တကီၢ်ခါခဲအံၤ ပယီၤသုးဟဲထီၣ်တၢ်ဆၢကတီၢ်အိၣ်ခံလါဃၣ်ဃၣ်ဒံးဘၣ်ဆၣ် လဲၤထီၣ်ဝဲ တတုၤလၢဖၣ်ပူၣ်ဒံးဘၣ် အိၣ်ဒံးဝဲဒၣ်ဖဲကတၢၢ်တံးသဝီခိၣ်ဃၢၤ နိၣ်ဖီထံနီၤ သဝီအခိၣ်ဃၢၤန့ၣ်လီၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒီးတၢ်ဒုးစ့ၢ်ကီးဆဲးကဲထီၣ်ဝဲဒီး ဟီၣ်ကဝီၤကညီ ဟီၣ်ကဝီၤကညီဒီကလုာ် တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်တဖၣ်အဖၢမုၢ်တုၤလၢခဲအံၤအဂ့ၢ်န့ၣ် သ့ၣ်ညါဘၣ်လၢပှၤဘၣ်မူဘၣ်ဒါစံးဝဲဒၣ်န့ၣ်လီၤ. ဒ်န့ၣ်အသိး ပယီၤသုးပာ်ဖှိၣ်သ့ၣ်တဖၣ်အံၤ ဖီၣ်ဃာ်ဝဲဒၣ် ဘီကၠိၣ်ထၣ်ကမျၢၢ်သုး ကမျၢၢ်သူဝဲဒၣ်ဒ်တၢ်ဒီသဒၢတခါအသိး တကးဒံးဘၣ်အမဲာ်ညါ ပှၤသဝီဖိတဖၣ် တချုးတၢ်ပျၢ်လီၤဝဲဒံးဘၣ်အခါ 33 ဂၤအကျါန့ၣ် ဘၣ်တၢ်မၤသံဝဲခံဂၤ မ့ၢ်ဝဲပိာ်ခွါခံဂၤလၢာ်အဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါစံးဝဲအသိးသ့ၣ်ညါဘၣ်န့ၣ်လီၤ. ကမၣ်မီဒီးကတၢၢ်တံးဘၢၣ်စၢၤတဝဲဒၣ် စးထီၣ်လၢပယီၤသုးပာ်ဖှိၣ် ဟဲထီၣ်ဟူးဂဲၤဒီးတကီၢ်ခါခဲအံၤန့ၣ် လုၢ်သ့ၣ်ခါပတာ် မၤကမၣ်ဝဲ ဟီၣ်ခိၣ်ဒီဘ့ၣ်သုးအကွီၢ်မ့ၣ်အိၣ်ဝဲဒၣ်ဖျိဖျိဖျါဖျါန့ၣ်လီၤ. အပူၤကွံာ်လါမ့ၤအခါန့ၣ်စ့ၢ်ကီး ပယီၤသုးကျိၤလၢအဟဲထီၣ်တဖၣ်အံၤ ဖဲအဝဲသ့ၣ်ဟဲထီၣ်အခါန့ၣ် နုာ်လီၤဒွဲၣ်အူထီၣ်ဒံးဝဲဒၣ် လ့ဖိထၣ်ကရူၢ် မဲၢ်ပြ့းကရူၢ်ခံဘ့ၣ်အံၤ အပူၤ ဝၣ်သိထၣ် မံၤလၤ 40 လီၢ်ကွဲဒိၣ်သဝီဒီးလီၢ်ကွဲဖိသဝီသ့ၣ်တဖၣ်အံၤပူၤ ကမျၢၢ်ဟံၣ်အဖျၢၣ် 160 ဒ်န့ၣ်လီၤ. ဒ်န့ၣ်အသိး လၢပယီၤသုးကျိၤအတၢ်ဟဲထီၣ်ဘျီဝဲအံၤစ့ၢ်ကီး ကတၢၢ်တံၤကရူၢ်, ကၠီဘါကရူၢ်, ဒ့ၣ်ဝါကရူၢ်ဒီးလ့ဖိထၣ်ကရူၢ်ပူၤ ကမျၢၢ်အဂၤ 10,000 ဘျဲၣ် ဘၣ်ဃ့ၢ်ထီၣ်ဝဲတၢ်ဒုးတုၤလၢခဲအံၤ အါဒၣ်တက့ၢ် က့ၤအိၣ်ဆိးလၢသဝီပူၤတဘူၣ်ဒံးဘၣ်. ဘၣ်ဟးအိၣ်ကဒုဒံးသးလၢတၢ်လီၢ်အဂၤဖၢမုၢ်လီၢ်အဂ့ၢ်န့ၣ် သ့ၣ်ညါဘၣ်လၢပှၤဘၣ်မူဘၣ်ဒါအိၣ်န့ၣ်လီၤ. ဒီးတကးဒံးဘၣ်ဆၢကတီၢ်ခဲအံၤနီၤ လၢကတၢၢ်တံၤသဝီတၢ်လီၢ်ခိၣ်ဃၢၤတကးဒံးဘၣ်အဖီခိၣ်တဆီ ပယီၤသုးလၢဟဲထီၣ်အံၤတဖၣ် တၢ်ဒုးကဲထီၣ်ဝဲဒၣ်ကိးမုၢ်နံၤဒဲးဃၣ်ဃၣ်တကးဒံးဘၣ် တၢ်ဒုးဆူၣ်ဝဲဒၣ်အဖၢမုၢ်လၢ KNLA ဒီးသုးပာ်ဖှိၣ်တဖၣ်အဘၢၣ်စၢၤဒီးပယီၤသုးတဖၣ်အဘၢၣ်စၢၤကိးမုၢ်နံၤဒဲးအဂ့ၢ်န့ၣ်နီၤ ပှၤဘၣ်မူဘၣ်ဒါတဂၤ စံးဝဲဒၣ်စ့ၢ်ကီးန့ၣ်လီၤ. ကဲ ဒီပုၢ်ဒီဝဲၢ်တံၤဖိသကိးဖိကိးဂၤ ဘၣ်ဃးဒီးတၢ်ကစီၣ်ဖိ ထံထံၣ်ဖိဒုးကအိၣ်ဒၣ်ထဲန့ၣ်လီၤ. တၢ်ဘျုး ဒီပုၢ်ဒီဝဲၢ်တံၤဖိသကိးဖိပှၤဒိကနၣ်တၢ်ဖိကိးဂၤဒဲးန့ၣ်လီၤ.